ဟါဒီးကတီၢ်နၣ်ရံၣ်ခဲအံၤန့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢပဒိးန့ၢ်ဘၣ်က့ၤတၢ်ဆၢကတီၢ် ဒီးတၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် လၢပကဒုးနၢ်ဟူလိာ်သကိးပသးလၢကစၢ်ကလုၢ်ကထါ တၢ်မ့ၢ်တၢ်တီဒ်သိးအံၤအဃိန့ၣ်လီၤ. တဟါညါအံၤ ပပုၢ်ဒ့မုၣ်သရၣ်မုၣ်အဝဲဖးထီၣ်ဝဲဒၣ်လံာ်စီဆှံ ဖဲကလီးစဲအဆၢဒိၣ် 3 အဆၢဖိ 17 န့ၣ်တဲဝဲဒၣ်, ကယဲၢ်သူမၤတၢ်န့ၣ် လၢတၢ်ကတိၤမ့ၢ်ဂ့ၤ, လၢတၢ်မၤမ့ၢ်ဂ့ၤ, မၤတၢ်ခဲလၢာ် လၢကစၢ်ယ့ၣ်ၡူးအမံၤ, ဒီးစံးထီၣ်ပတြၢၤပၢ်ယွၤလၢအဝဲဒၣ်အဃိတက့ၢ်. ဘၣ်ထွဲဒီးလံာ်စီဆှံဖိဝဲအံၤန့ၣ် တဟါညါအံၤ သးအိၣ်မၤလိသကိးတၢ်ဒီး ပဝဲယွၤပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ် တၢ်ဂ့ၢ်လၢယပာ်လီၤအီၤန့ၣ် မ့ၢ်ဝဲဒၣ် နကကွဲးပာ်တ့ၢ်နတၢ်စံၣ်စိၤတဲစိၤဒ်လဲၣ်. တၢ်ဂ့ၢ်လၢပကမၤလိသကိးလၢဟါဒီးကတီၢ်နၣ်ရံၣ်ခဲအံၤန့ၣ် မ့ၢ်ဝဲဒၣ် နကကွဲးပာ်တ့ၢ်နတၢ်စံၣ်စိၤတဲစိၤဒ်လဲၣ်. ပမ့ၢ်ဖးလံာ်ခံစီၤပၤအဆၢဒိၣ် 5 အဆၢဖိ 1 တုၤလၢ 27 ဖဲန့ၣ်အပူၤန့ၣ် ပမ့ၢ်ဖးကွၢ်အီၤဒီးပကထံၣ်ဘၣ် တၢ်ဂ့ၢ်သ့ၣ်တဖၣ် ဒ်သိးတၢ်တဲဖိတယုၢ်အသိးလီၤဘၣ်နီၤ. ဖဲန့ၣ်န့ၣ် လၢလံာ်ခံစီၤပၤအဆၢဒိၣ် 5 အဆၢဖိ 1 တုၤလၢ 27 အပူၤဝဲန့ၣ်န့ၣ် ပမ့ၢ်ဖးကွၢ်န့ၣ် ပကထံၣ်ဘၣ်ပှၤအိၣ်ဝဲဒၣ်ယဲၢ်ဂၤ, ပှၤအိၣ်ဝဲဒၣ်ယဲၢ်ဂၤန့ၣ်လီၤ. အဃိသတးဒီးဟါဒီးကတီၢ်နၣ်ရံၣ်ခဲအံၤန့ၣ် ပကမၤလိသကိးပှၤယဲၢ်ဂၤ လၢအအိၣ်ဝဲဒၣ်လၢလံာ်ခံစီၤပၤအဆၢဒိၣ် 5 အဆၢဖိ 1 တုၤလၢ 27 အပူၤဝဲန့ၣ် ပှၤယဲၢ်ဂၤအဂ့ၢ်န့ၣ် ပကမၤလိသကိးလၢဟါဒီးကတီၢ်နၣ်ရံၣ်ခဲအံၤန့ၣ်လီၤ. တချုးပမၤလိဒ်ပှၤယဲၢ်ဂၤအံၤအဂ့ၢ်ဒံးဘၣ်န့ၣ် ယအဲၣ်ဒိးတဲတစဲး, ပမ့ၢ်ကွၢ်က့ၤလၢလံာ်စီဆှံတၢ်မ့ၢ်တၢ်တီအပူၤန့ၣ် ပထံၣ်ဘၣ်လၢ ပပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအမ့ၢ်တၢ်နာ်အပၢ်သ့ၣ်တဖၣ် အဝဲသ့ၣ်ကွဲးတ့ၢ်ဝဲဒၣ်အတၢ်စံၣ်စိၤတဲစိၤလၢအဂ့ၢ်သ့ၣ်တဖၣ်, အဃိသတးဒီးန့ၣ် ဘၣ်တၢ်ယၢၤထီၣ်အမံၤ, ဒီးဘၣ်တၢ်တဲအီၤတုၤလၢမုၢ်မဆါတနံၤညါအံၤန့ၣ် ပထံၣ်ဘၣ်လီၤ. ဒ်န့ၣ်အသိးစ့ၢ်ကီး ပကွၢ်ကဒါက့ၤဆူပပှၤကလုာ်ခိၣ်နၢ်သ့ၣ်တဖၣ်အကျါစ့ၢ်ကီးန့ၣ် ပှၤကလုာ်ခိၣ်နၢ်တနီၤ လၢအိၣ်မူတ့ၢ်ဝဲဒၣ်လၢထံကီၢ်ဒီးပှၤကလုာ်အဂီၢ်အဂ့ၤကတၢၢ်, ဒီးဟ့ၣ်လီၤတ့ၢ်အသး, ဒီးအိၣ်တ့ၢ်ဒီးတၢ်စံၣ်စိၤတဲစိၤလၢအဂ့ၢ်သ့ၣ်တဖၣ်န့ၣ် ဖိလံၤလၢမုၢ်မဆါတနံၤအံၤသ့ၣ်တဖၣ်န့ၣ် အံးအုးထီၣ်ဝဲဒၣ်အဝဲသ့ၣ်တဖၣ်အတၢ်မၤ အတၢ်စံၣ်စိၤတဲစိၤလၢအမုာ်လၢအဂ့ၤသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်က့ၤလၢပပှၤကညီဘျၢထံခဝ့ၡၢၣ်အပူၤစ့ၢ်ကီးန့ၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအလဲၤပူၤကွံာ်ဟီၣ်ခိၣ်ဘၣ်ဆၣ်သနာ်က့န့ၣ် သံဘၣ်ဆၣ်ကတိၤဒံးတၢ် အိၣ်အါမး, ပထံၣ်ဘၣ်လၢ ပဖု သရၣ်ဒိၣ်မူလၢာ်လီၤ. အဝဲနီၢ်ကစၢ်ဒၣ်ဝဲ မ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤ လၢအဝဲသံလံလၢတဘျုးနံၣ်တဘျုးလါဘၣ်ဆၣ်သနာ်က့န့ၣ် ကတိၤတ့ၢ်တၢ် တုၤလၢမုၢ်မဆါတနံၤညါအံၤ ခီဖျိလၢအဝဲကွဲးတ့ၢ်ဝဲဒၣ် တၢ်စံၣ်စိၤတဲစိၤလၢအဂ့ၤသ့ၣ်တဖၣ်အဃိန့ၣ်လီၤ. အဃိဒီးပကကွၢ်က့ၤ ပလံာ်စီဆှံလၢခံစီၤပၤဆၢဒိၣ် 5 အဆၢဖိ 1 တုၤလၢ 27 ဝဲအပူၤန့ၣ် ပှၤယဲၢ်ဂၤအဂ့ၢ်န့ၣ် ပှၤတၢတဂၤန့ၣ်မ့ၢ်ဝဲဒၣ် အံၣ်စရ့လးဖိသၣ်မုၣ်ဖိလီၤ. အံၣ်စရ့လးဖိသၣ်မုၣ်ဖိ, ဒီးပှၤခံဂၤတဂၤန့ၣ်မ့ၢ်ဝဲဒၣ်စီၤနၤအမၣ်, ဒီးပှၤသၢဂၤတဂၤလၢအမ့ၢ်ဝဲဒၣ်အံၣ်စရ့လးအစီၤပၤ, ဒီးပှၤလွံၢ်ဂၤတဂၤလၢအမ့ၢ်ဝဲဒၣ်စီၤက့ၤဃစံး, ဒီးပှၤယဲၢ်ဂၤတဂၤလၢအမ့ၢ်ဝဲဒၣ်ဝံအလံၤၡါန့ၣ်လီၤ. ပှၤတၢတဂၤလၢပကမၤလိသကိး ပမ့ၢ်ကွၢ်ဘၣ်နီၤ ပှၤယဲၢ်ဂၤအံၤန့ၣ် အတၢ်အိၣ်မူအပတီၢ်န့ၣ်တဒ်သိးဘၣ်. ပထံၣ်ဘၣ်လၢအံၣ်စရ့လးမုၣ်ဖိန့ၣ်မ့ၢ်ဝဲဒၣ်ကုၢ်ပိာ်မုၣ်ဖိတဂၤ, ဒီးစီၤနၤအမၣ်တခီန့ၣ် မ့ၢ်ဝဲဒၣ်သုးခိၣ်ဖးဒိၣ်တဂၤ, ဒီးအံၣ်စရ့လးအစီၤပၤန့ၣ်မ့ၢ်စီၤပၤဖးဒိၣ်တဂၤ, ဒ်န့ၣ်အသိးလီၤ စီၤက့ၤဃစံးန့ၣ် မ့ၢ်ဝဲဒၣ်ပှၤလၢအလဲၤသကိးဃုာ်သကိးတၢ်ဒီးဝံ, မၤသကိးတၢ်ဒီးဝံ, မ့ၢ်ဝဲဒၣ်ဝံအတံၤသကိးဝံအခ့အပှၤတဂၤန့ၣ်လီၤ. ဒီးပှၤယဲၢ်ဂၤတဂၤလၢအမ့ၢ်ဝဲဒၣ် ဝံအလံၤၡါစ့ၢ်ကီးန့ၣ် မ့ၢ်ဝဲဒၣ်ကစၢ်ယွၤအခ့တီပှၤလိၤဝံ, လၢကစၢ်ယွၤနာ်န့ၢ်အီၤ ကစၢ်ယွၤပာ်လီၤအီၤ. ပမ့ၢ်ကွၢ်ပှၤယဲၢ်ဂၤအံၤန့ၣ် အတၢ်အိၣ်မူအပတီၢ်န့ၣ် တဒ်သိးလိာ်အသးဘၣ်. အဃိသတးဒီးန့ၣ် ပကမၤလိသကိးပှၤယဲၢ်ဂၤလၢအတၢ်အိၣ်မူ, ဒီးအဝဲသ့ၣ်ကွဲးတ့ၢ်ဝဲဒၣ်အတၢ်စံၣ်စိၤတဲစိၤ တၢ်မနုၤသ့ၣ်တဖၣ်လၢပကြၢးဟံးန့ၢ်အီၤအိၣ်လဲၣ်န့ၣ် ပကမၤလိသကိးလၢဟါဒီးကတီၢ်နၣ်ရံၣ်ခဲအံၤန့ၣ်လီၤ. ပှၤအခီၣ်ထံးတဂၤန့ၣ် မ့ၢ်ဝဲဒၣ်အံၣ်စရ့လးဖိသၣ်မုၣ်ဖိလီၤ. ပမ့ၢ်ကွၢ်အံၣ်စရ့လးမုၣ်ဖိဝဲန့ၣ်န့ၣ် ကမ့ၢ်ဒၣ် ဆဲးကၠီၤသဲးအယွဲၢ်ဖိလီၤ. မ့ၢ်ဒၣ်ဖိသၣ်ဒိၣ်ထီၣ်သီသီဖိတဂၤလီၤ. ဘၣ်ဆၣ်သနာ်က့န့ၣ် ဒ်ကစၢ်ခရံာ်အဝဲစူးကါဝဲဒၣ်ကသ့ၣ်ယီၤဖိအသိးန့ၣ် အဝဲအဲၣ်ဒိးစူးကါဝဲဒၣ်အံၣ်စရ့လးမုၣ်ဖိဝဲန့ၣ်လီၤ. မ့ၢ်ဒၣ်ဖိသၣ်သးစၢ်ဖိတဂၤလီၤ. ဘၣ်ဆၣ်သနာ်က့န့ၣ် ကစၢ်ခရံာ်အဲၣ်ဒိးစူးကါအီၤ, ကစၢ်ခရံာ်အဲၣ်ဒိးမၤကွၢ်အီၤ, မ့ၢ်ယဖိမုၣ်တဂၤအံၤန့ၣ် အဝဲအိၣ်လၢကုၢ်အလီၢ်န့ၣ် ဘၣ်ကအုၣ်အသးလၢယဂ့ၢ်ဒူဒူကဘူၣ်ကစီဒီဧါန့ၣ် အဝဲအဲၣ်ဒိးမၤကွၢ်ဝဲ. အဃိသတးဒီးန့ၣ် ဒုးဘၣ်ဝဲဒၣ်အကစၢ်စီၤနၤအမၣ်လၢတၢ်ဆါအၢန့ၣ်လီၤ. ပထံၣ်ဘၣ်လၢပိာ်မုၣ်ဝဲအံၤန့ၣ် ဖဲလၢအဝဲသ့ၣ်ညါဝဲဒၣ်ဒီးနၢ်ဟူဘၣ်ဝဲတဘျီဃီလၢအကစၢ်န့ၣ် ဘၣ်တၢ်ဆါအၢလီၤန့ၣ် အဝဲမ့ၢ် အသးကံၢ်ပူၤန့ၣ်မ့ၢ် သးကညီၤဘၣ်ဝဲဒၣ်အကစၢ်, သးကညီၤဘၣ်ဝဲဒၣ်အကစၢ် ဒီးတၢ်အဲၣ်တၢ်ကွံလၢအအိၣ်လၢအသးကံၢ်ပူၤန့ၣ်ဒီး ပုၢ်ထီၣ်ယွၤလီၤဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤတခီန့ၣ် အံၣ်စရ့လးမုၣ်ဖိန့ၣ် အကစၢ်လၢအမ့ၢ်ဝဲဒၣ်သုးခိၣ်ဖးဒိၣ်စီၤနၤအမၣ်ဝဲန့ၣ် မ့ၢ်ဝဲဒၣ်စူၤရံသုးခိၣ် လဲၤဒုးဃာ်ဝဲဒၣ်အဝဲသ့ၣ်အထံအကီၢ်အဃိသတးန့ၣ် ဟဲက့ၤကိးန့ၢ်အီၤလၢကကဲကုၢ် ဘၣ်သ့ၣ်သ့ၣ်န့ၣ် အဝဲအမိၢ်အပၢ်အဒီပုၢ်ဝဲၢ်အဘူးအတံၢ် အတံၤသကိးသ့ၣ်တဖၣ်န့ၣ် ကဘၣ်တၢ်မၤသံအီၤလၢစူၤရံသုးဖိသ့ၣ်တဖၣ်. အဃိသတးဒီးန့ၣ် မ့မ့ၢ်ပှၤဆိၣ်ယံၤ ပကသးဟ့အီၤ ပကသးက့ၣ်အီၤ အဝဲဘၣ်တၢ်ဆါအၢစရီန့ၣ် ပကသးခုလီၤ. ဘၣ်ဆၣ်သနာ်က့န့ၣ်ဒီး အံၣ်စရ့လးမုၣ်ဖိန့ၣ် အဝဲတမ့ၢ်ဒ်န့ၣ်ဘၣ်န့ၣ်လီၤ. ဖဲလၢအဝဲနၢ်ဟူဝဲဒၣ်လၢအကစၢ်န့ၣ် ဘၣ်တၢ်ဆါအၢလီၤန့ၣ် အဝဲတၢ်အဲၣ်တၢ်ကွံလၢအအိၣ်လၢအပူၤန့ၣ် ပုၢ်ထီၣ်ယွၤလီၤဒီး အဝဲသးလၢအဲၣ်ဒိးမၤတၢ်သးခုကစီၣ်န့ၣ် ဟဲအိၣ်ထီၣ်ဝဲတဘျီဃီ, ဒီးလဲၤတဲဝဲဒၣ်အကစၢ်မုၣ်န့ၣ်လီၤ. လၢယထံယကီၢ်မ့ၢ် ပှၤလၢအကမၤဘျါက့ၤယကစၢ်ဝဲအတၢ်ဆါန့ၣ်အိၣ်, အဃိသတးဒီးန့ၣ် မၢကစၢ်စီၤပၤလဲၤဆူ ယထံယကီၢ်လၢမ့ၢ်အံၣ်စရ့လးအထံကီၢ်ဝဲန့ၣ်န့ၣ် ပှၤလၢကမၤဘျါ ယကစၢ်ဝဲအတၢ်ဆါအိၣ်လီၤ. အဝဲလဲၤအုၣ်အသးဒူဒူလၢ ကစၢ်ယွၤအခ့အပှၤလိၤတဂၤအံၤန့ၣ် မၤဘျါဝဲဒၣ်အကစၢ်သ့လီၤန့ၣ် အဝဲတဘျီဃီန့ၣ် မၤဝဲတၢ်သးခုကစီၣ် mission အတၢ်မၤဖဲန့ၣ်န့ၣ်လီၤ. အဃိဒီးပထံၣ်ဘၣ်လၢ ကစၢ်ယွၤကသးခုဘၣ်လၢ ဖိသၣ်မုၣ်ဖိတဂၤအံၤ ကစၢ်ယွၤမၤကွၢ်အီၤလၢ မ့ၢ်ကအုၣ်အသးကစီဒီဧါ, တၢ်အဲၣ်တၢ်ကွံကပုၢ်ထီၣ်ယွၤလီၤလၢအပူၤကစီဒီဧါန့ၣ် ကစၢ်ယွၤကသးမံကသးမုာ်ဝဲဒၣ်လၢအတၢ်မၤကွၢ်အဖိမုၣ်ဝဲအတၢ်နာ်န့ၣ်လီၤ. ပထံၣ်ဘၣ်လၢအံၣ်စရ့လးမုၣ်ဖိဝဲန့ၣ် အဝဲကွဲးတ့ၢ်ဝဲဒၣ်တၢ်စံၣ်စိၤတဲစိၤအဂ့ၢ်လၢမ့ၢ်ဝဲဒၣ် အိၣ်ဒီးတၢ်အဲၣ်တၢ်ကွံ ဒီးတၢ်ပျၢ်ပှၤဂၤအတၢ်ကမၣ်, ခံမံၤတမံၤန့ၣ် အဝဲ မ့ၢ်ပှၤလၢအစိာ်တၢ်သးခုကစီၣ် ခီဖျိလၢအဝဲအုၣ်အသးန့ၣ်လီၤ. အံၣ်စရ့လးမုၣ်ဖိ မ့မ့ၢ်ကုၢ်ပိာ်မုၣ်ဖိတဂၤဘၣ်ဆၣ်သနာ်က့န့ၣ် လၢကုၢ်အလီၢ်ဒၣ်လဲာ်န့ၣ် အဝဲကွဲးတ့ၢ်ဝဲဒၣ်တၢ်စံၣ်စိၤတဲစိၤလၢ အမုာ်ကတၢၢ် အဂ့ၤကတၢၢ် တုၤလၢတနံၤညါအံၤန့ၣ် ဘၣ်တၢ်တဲအဝဲအဂ့ၢ် ဘၣ်တၢ်တဲအဝဲအမီၢ် လၢသရိာ်စိမိၤပူၤ လၢအိၣ်ဘှံးနံၤတၢ်မၤလိဖိဒံဖိသၣ်သ့ၣ်တဖၣ် လၢပတဲယုာ်အီၤခါဒၣ်လဲာ်န့ၣ် အဝဲအဂ့ၢ်ဖိသ့ၣ်တဖၣ်န့ၣ် တအိၣ်ကတီၤဘၣ်. ခီဖျိလၢအဝဲကွဲးတ့ၢ်ဝဲဒၣ်တၢ်စံၣ်စိၤတဲစိၤလၢအဂ့ၢ်အဃိန့ၣ်လီၤ. ဒီးပကကွၢ်ပှၤခံဂၤတဂၤ လၢအမ့ၢ်ဝဲဒၣ် သုးခိၣ်ဖးဒိၣ်စီၤနၤအမၣ်လီၤ. ပမ့ၢ်ကွၢ်သုးခိၣ်ဖးဒိၣ်န့ၣ် အဝဲမ့ၢ်ဝဲဒၣ်စူၤရံသုးခိၣ်တဂၤ, အိၣ်ဒီးတၢ်ကူၣ်ဘၣ်ကူၣ်သ့, အိၣ်ဒီးတၢ်ဂံၢ်တၢ်ဘါ, တဘျီဃီန့ၣ်ဒီးမ့ၢ်ပှၤလၢအဆူၣ်တဂၤလီၤ. ဖဲလၢ ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢအဝဲမ့မ့ၢ်ပှၤလၢအဂံၢ်ဆူၣ်ဘါဆူၣ်တဂၤဘၣ်ဆၣ်သနာ်က့န့ၣ်ဒီး ကစၢ်ယွၤဒုးလဲၤခီဖျိအီၤဒီး ဒုးလဲၤခီဖျိအတၢ်ကွၢ်ဆၢၣ်မဲာ်လၢအမ့ၢ်ဝဲဒၣ် တၢ်ဆူးတၢ်ဆါလီၤပျံၤလီၤဖုးတမံၤလၢပှၤပျံၤအီၤ, ပှၤသးဘၣ်အၢအီၤ လၢအမ့ၢ်ဝဲဒၣ်တၢ်ဆါအၢန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအလီၢ်လံၤပူၤန့ၣ် ပထံၣ်ဘၣ်လီၤ. ပှၤလၢဘၣ်တၢ်ဆါအၢသ့ၣ်တဖၣ်န့ၣ် ဘၣ်တၢ်ထံၣ်အံၣ်ထံၣ်ဆံးအီၤ, အဝဲသ့ၣ်အတၢ်မ့ၢ်တၢ်န့ၣ်တအိၣ်လၢၤဘၣ်. တဘျီန့ၣ်ယတဲဘုဘၣ်နီၤ ပစိၤပဆၢကတီၢ်ခဲအံၤန့ၣ် ပှၤလၢ ဘၣ်အိၣ်ဝဲဒၣ်လၢတၢ်သွၣ်ခိၣ်မၤဝဲသူဘါယၤစၢ်အတၢ်မၤသ့ၣ်တဖၣ်န့ၣ် ပှၤတရ့အီၤဘၣ် ပှၤသးဘၣ်အၢအီၤ. ဒ်န့ၣ်အသိးပိာ်မုၣ်ဟးဂီၤရၢနာ်က့န့ၣ် ပှၤတရ့အီၤဘၣ် ပှၤသးဘၣ်အၢအီၤ. ဒီးပှၤလၢအဟးဃ့အီၣ်တၢ်သ့ၣ်တဖၣ်စ့ၢ်ကီးန့ၣ် ပှၤထံၣ်အံၣ်ထံၣ်ဆံးအီၤ ပှၤကွၢ်တလီၤ ပှၤတအဲၣ်ဒိးရ့အီၤဘၣ်. ဘၣ်ဆၣ် ပှၤသိကလုာ်အံၤန့ၣ် ဖဲလၢအဝဲသ့ၣ်လဲၤတုၤလၢတၢ်လီၢ်အဂၤတတီၤ ကယဲကယဲထီၣ်အသးဂ့ၤဂ့ၤ, ဒီးဖဲလၢအဝဲသ့ၣ်အိၣ်မူဝဲဒၣ် ဃံဃံလၤလၤလၢ ပှၤလၢ တညီနုၢ်အီၤတသ့ၣ်ညါအီၤသ့ၣ်တဖၣ်အဘၢၣ်ကဝီၤအကျါန့ၣ် ပှၤရ့အီၤ ပှၤအဲၣ်အီၤ ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်တၢ်သဘျ့ဒီးအတၢ်မ့ၢ်တၢ်န့ၣ်အိၣ်ထီၣ်ဝဲ. ဘၣ်ဆၣ်သနာ်က့န့ၣ် ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆါအၢသ့ၣ်တဖၣ်န့ၣ် တမ့ၢ်ဒ်န့ၣ်ဘၣ်. အဝဲသ့ၣ်မၤဘံၣ်မၤဘၢအသးတသ့ဘၣ်. ခီဖျိလၢတနီၤနီၤန့ၣ် စုတူာ်, တနီၤနီၤန့ၣ် အမဲာ်န့ၣ် အပူၤလီၢ်သ့ၣ်တဖၣ်ကဲထီၣ်အနါဒ့တူာ် အနၢ်တူာ် ဒ်သိးအံၤသ့ၣ်တဖၣ်အဃိသတးန့ၣ် မၤဘံၣ်မၤဘၢအသးတသ့ဘၣ်. ပှၤဘၣ်တၢ်ဆါအၢသ့ၣ်တဖၣ်န့ၣ် လီၤသးကညီၤဒိၣ်မးလီၤ. စီၤနၤအမၣ်ဘၣ်ကွၢ်ဆၢၣ်မဲာ်တၢ်ဆါဝဲကမဲာ်ဆါဆံးအါလဲၣ်. ဘၣ်ဆၣ်သနာ်က့န့ၣ် စီၤနၤအမၣ်အနီၢ်ကစၢ်ဒၣ်ဝဲန့ၣ် ကစၢ်ယွၤကတဲာ်ကတီၤန့ၢ်အီၤကျဲလီၤ. ဖဲအံၤန့ၣ်ပထံၣ်ဘၣ်လၢ ဖဲလၢအဝဲဘၣ်ကွၢ်ဆၢၣ်မဲာ်တၢ်ဆါဝဲန့ၣ်န့ၣ် အမါတဲအီၤ အမါတဲအီၤတဘျီဃီလၢ နကုၢ်ပိာ်မုၣ်ဖိမ့ၢ် အံၣ်စရ့လးမုၣ်ဖိမ့ၢ် တဲဝဲလၢသးထံသးကီၢ်န့ၣ်, သးထံသးကီၢ်အပူၤန့ၣ် ပှၤလၢကမၤဘျါနတၢ်ဆါအိၣ်, မ့မ့ၢ်ဘၣ်ဖုး ခိၣ်နၢ်တနီၤနီၤန့ၣ် ပှၤလၢအအိၣ်လၢအဝဲအဖီလာ်သ့ၣ်တဖၣ် မ့ၢ်ကတိၤအီၤ မ့ၢ်ဟ့ၣ်ကူၣ်ဟ့ၣ်ဖးအီၤန့ၣ် တမ့ၢ်လၢကအဲၣ်ဒိးကနၣ်ဝဲဘၣ်. ပထံၣ်ဘၣ်သုးခိၣ်ဖးဒိၣ်စီၤနၤအမၣ် အဝဲမ့ၢ်ပှၤတဂၤလၢ အိၣ်ဒီးတၢ်ဆီၣ်လီၤသးနီၤ, မ့မ့ၢ်သုးခိၣ်တဂၤလၢအိၣ်ဒီးတၢ်ဂံၢ်ဆူၣ်ဘါဆူၣ် တၢ်ကူၣ်ဘၣ်ကူၣ်သ့ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အကုၢ်ပိာ်မုၣ်ဖိအတၢ်ဟ့ၣ်ကူၣ်န့ၣ် အဝဲဆီၣ်လီၤအသးဒီး အဝဲဒိကနၣ်ဝဲဒီး အဝဲလူၤပိာ်ထွဲဝဲဒီး အဝဲမၤဝဲအဃိသတးဒီးန့ၣ် အဝဲဒိးန့ၢ်ဘၣ်က့ၤဝဲဒၣ် တၢ်မၤဘျုးမၤဘျါက့ၤအီၤန့ၣ်လီၤ. အဃိသတးဒီးပထံၣ်ဘၣ်လၢ သုးခိၣ်ဖးဒိၣ်စီၤနၤအမၣ်ဝဲအံၤန့ၣ် အတၢ်အိၣ်မူ တၢ်စံၣ်စိၤတဲစိၤလၢအဝဲကွဲးတ့ၢ်ဝဲန့ၣ် အဝဲပာ်ဖျါထီၣ်ဝဲဒၣ်အသး လၢအဝဲမ့ၢ်ပှၤတဂၤလၢအိၣ်ဒီးတၢ်ဆီၣ်လီၤသးန့ၣ်လီၤ. ခိၣ်နၢ်တနီၤ မ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့ လီၤလးဒိၣ်ထီၣ်ထီန့ၣ် တံၤသကိး ပှၤလၢအအိၣ်လၢအဖီလာ်သ့ၣ်တဖၣ် အတၢ်မ့ၢ်ဟ့ၣ်ကူၣ်အီၤန့ၣ် မ့ၢ်ဂ့ၤဒၣ်ကယဲၢ်န့ၣ် အဝဲသ့ၣ်တဟံးန့ၢ်ဝဲဘၣ်, တဒိကနၣ်ဝဲဘၣ်, ဆိကမိၣ်လီၤဒၣ်ထဲလၢယတၢ်ဘၣ်ယတၢ်န့ၣ် အဂ့ၤလီၤ, ပှၤဂၤအတၢ်ဟ့ၣ်ကူၣ်န့ၣ်တဂ့ၤဘၣ်. ဒ်သိးန့ၣ်သ့ၣ်တဖၣ်အိၣ်ဝဲလီၤ. ဘၣ်ဆၣ်သုးခိၣ်ဖးဒိၣ်စီၤနၤအမၣ်န့ၣ် အဝဲဒိကနၣ်ဝဲဒၣ်အကုၢ်ပိာ်မုၣ်ဖိအတၢ်ဟ့ၣ်ကူၣ်အီၤ, အဃိသတးဒီးအဝဲဒိးန့ၢ်ဘၣ်ဝဲဒၣ်တၢ်မၤဘျုးမၤဘျါက့ၤအီၤန့ၣ်လီၤ. သုးခိၣ်ဖးဒိၣ်စီၤနၤအမၣ် အဝဲကွဲးတ့ၢ်ဝဲဒၣ်အတၢ်စံၣ်စိၤတဲစိၤတၢတဘီ လၢအမ့ၢ်ဝဲဒၣ် မ့ၢ်သုးခိၣ်ဖးဒိၣ်တဂၤလၢအိၣ်ဒီးတၢ်ဆီၣ်လီၤသး, ဒီးခံဘီတဘီ တၢ်စံၣ်စိၤတဲစိၤအဂ့ၢ်လၢအဝဲကွဲးတ့ၢ်ဝဲန့ၣ် အဝဲပာ်ဖျါထီၣ်ဝဲဒၣ်အတၢ်စူၢ်တၢ်နာ်အဂၢၢ်အကျၢၤလၢကစၢ်ယွၤအပူၤန့ၣ်လီၤ. လံာ်ခံစီၤပၤအဆၢဒိၣ် 5 အဆၢဖိ 17 န့ၣ်တဲဝဲဒၣ်, စံးဝဲ, ယသ့ၣ်ညါလၢကစၢ်တအိၣ်ဘၣ်လၢဟီၣ်ခိၣ်ဒီဘ့ၣ်ညါ, အိၣ်ထဲအံၣ်စရ့လးအပူၤဧိၤလီၤ. အဝဲဖဲလၢအဘူၣ်က့ၤဘျါက့ၤဝံၤန့ၣ် တဘျီဃီန့ၣ် အဝဲသ့ၣ်ညါက့ၤဝဲဒၣ်ကစၢ်ယွၤအမ့ၢ်အတီ, အသီခါန့ၣ် အဝဲတသ့ၣ်ညါဝဲဒၣ်ကစၢ်ယွၤလၢအမ့ၢ်အတီတဂၤဘၣ်. ဘၣ်ဆၣ်တုၤမ့ၢ်အဝဲဘူၣ်က့ၤဘျါက့ၤဒီးသ့ၣ်ညါဝဲဒၣ် ကစၢ်ယွၤတဂၤအံၤလီၤတံၢ်လီၤဆဲးန့ၣ် တဲထီၣ်ဝဲဒၣ်, တၢ်လုၢ်မ့ၣ်အူမ့ၢ်ဂ့ၤ, တၢ်လုၢ်မ့ၢ်ဂ့ၤ, နခ့နပှၤတလုၢ်လၢၤဘၣ်. ကလုၢ်တၢ်ထဲယွၤတဂၤဧိၤလီၤ. အဝဲကွဲးတ့ၢ်ဝဲဒၣ်အတၢ်စံၣ်စိၤတဲစိၤ ခံဘီတဘီလၢအမ့ၢ်ဝဲဒၣ် အဝဲအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤလၢကစၢ်ယွၤအပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်သုးခိၣ်ဖးဒိၣ်စီၤနၤအမၣ် အတၢ်ကွဲးတ့ၢ်ဝဲဒၣ်တၢ်စံၣ်စိၤတဲစိၤလၢအဂ့ၤ လၢပဝဲသ့ၣ်တဖၣ်စ့ၢ်ကီး ပကြၢးဟံးန့ၢ်ကွၢ်လိ တၢ်လၢသုးခိၣ်ဖးဒိၣ်တဂၤအံၤအအိၣ်န့ၣ်လီၤ. ဒီးပှၤသၢဂၤတဂၤလၢပကမၤလိသကိးအဂ့ၢ်န့ၣ် မ့ၢ်ဝဲဒၣ်အံၣ်စရ့လးအစီၤပၤလီၤ. ပမ့ၢ်ကွၢ်စီၤပၤတဂၤအံၤန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤဖးဒိၣ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် တၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်ကစၢ်ယွၤအပှၤဃုထၢသ့ၣ်တဖၣ်လီၤ. လၢစီၤအၤဘြၤဟၣ်, စီၤအံၤစဲး, စီၤယၤကိာ်တုၤလီၤလၢ စီၤပၤဝဲအံၤအစိၤလီၤ. စီၤပၤတဂၤအံၤန့ၣ် အဝဲဟဲအိၣ်ထီၣ်ဝဲဒၣ်မိၢ်ပၢ်ဖံဖုသ့ၣ်တဖၣ်လၢ အအဲၣ်ယွၤကစၢ်ယွၤနာ်ယွၤ, သနာ်က့န့ၣ် အဝဲတမ့ၢ်ပှၤတဂၤလၢအအဲၣ်ကစၢ်ယွၤဘၣ်, တနာ်ကစၢ်ယွၤဘၣ်. ဘၣ်မနုၤအဃိသတးလၢပတဲဒ်န့ၣ်သ့လဲၣ်န့ၣ်, စီၤပၤဝဲန့ၣ်န့ၣ် အဝဲပာ်ဒိၣ်တၢ်ထဲလၢနီၢ်ခိ, နီၢ်ခီ, တၢ်လၢအအိၣ်ဖျါသ့ၣ်တဖၣ်, မ့မ့ၢ်လၢသူၣ်လၢသးအထံအကီၢ်ပူၤသူၣ်ဂ့ၤသးကျိၤတၢ်မၤအသးဒ်လဲၣ်, အဝဲတပာ်သူၣ်ပာ်သးဝဲဘၣ်, တဆိကမိၣ်စ့ၢ်ကီးဝဲဘၣ်, တဃုထံၣ်စ့ၢ်ကီးဝဲဒၣ်ဘၣ်. အဃိဒီး ဖဲလၢစူၤရံအသုးခိၣ်အလံာ်ဟဲတုၤလၢအအိၣ် အဆၢကတီၢ်န့ၣ် အဝဲဒိးန့ၢ်ဘၣ်ဝဲတဘျီဃီန့ၣ် အဝဲပျံၤတၢ်ဘၣ်ယိၣ်တၢ်, တဘျီဃီန့ၣ်သးဒိၣ်တၢ်, ခံစီၤပၤ 5:7 န့ၣ်တဲဝဲဒၣ် အသးဒိၣ်ထီၣ်ဒီးစံးဝဲဒၣ်, အဲၣ်ဒိးတဲဝဲဒၣ်လၢ စူၤရံအသုးခိၣ်ဝဲအံၤန့ၣ် အဲၣ်ဒိးဟဲဒုးယၤဘၣ်နီၤ, အဲၣ်ဒိးဟဲကလံၣ်ယၤ, အဲၣ်ဒိးဒုးယၤအဃိသတးန့ၣ် ကွဲးန့ၢ်ဝဲယၤလံာ်ဝဲအံၤလီၤ. ယတမ့ၢ်ပှၤတဂၤလၢ ယမၤသံတၢ်သ့ဒီးယမၤမူထီၣ်တၢ်သ့ဘၣ်နီၤ. အဝဲသးဒိၣ်တခီခီ ဖီအဆ့ကတိၤတၢ်တခီခီန့ၣ်နီၤ, အိၣ်စ့ၢ်ကီးဒီးတၢ်ဘၣ်ယိၣ်ဘၣ်ဘီ တၢ်ပျံၤတၢ်ဖုးလီၤ. လၢမနုၤအဃိလဲၣ်, အဝဲတသ့ၣ်ညါဝဲဒၣ်လၢအထံအကီၢ်ပူၤန့ၣ် ကစၢ်ယွၤအခ့တီပှၤလိၤ ဝံအိၣ်, ဝံကမၤဘျါအီၤ, အဝဲတသ့ၣ်ညါဝဲဘၣ်. ဘၣ်မနုၤလဲၣ်, ခီဖျိလၢတမ့ၢ်ပှၤတဂၤလၢအဃုထံၣ်ကစၢ်ယွၤဘၣ်, တသ့ၣ်ညါကစၢ်ယွၤလီၤတံၢ်လီၤဆဲးအဃိသတးဒီး ကစၢ်ယွၤအခ့တီပှၤလိၤအိၣ်ဒီးအစိကမီၤလီၤန့ၣ် အဝဲတသ့ၣ်ညါဝဲအဃိသတးန့ၣ် ဖဲလၢဒိးန့ၢ်ဘၣ်ဝဲဒၣ်တၢ်ကွဲးတဘ့ၣ်အံၤအဆၢကတီၢ်န့ၣ် ပှဲၤဒီးတၢ်ဘၣ်ယိၣ်ဘၣ်ဘီ, ပှဲၤဒီးတၢ်ကိၢ်တၢ်ဂီၤန့ၣ်လီၤ. အဃိဒီး ပထံၣ်ဘၣ်လၢအံၣ်စရ့လးအစီၤပၤဝဲန့ၣ်နီၤ, အဝဲကွဲးတ့ၢ်ဝဲဒၣ်အတၢ်စံၣ်စိၤတဲစိၤလၢအတမုာ်အတဂ့ၤ လၢအမ့ၢ်ဝဲဒၣ် ပှၤတဂၤလၢတသ့ၣ်ညါကစၢ်ယွၤဘၣ်. ခီဖျိလၢအဝဲတမ့ၢ်ပှၤလၢအသ့ၣ်ညါကစၢ်ယွၤအဃိသတးဒီးန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီ အိၣ်ဒီးတၢ်ကိၢ်တၢ်ဂီၤလီၤ. မ့ၢ်သ့ၣ်ညါဝဲသၢပျၢၤလၢအံၣ်စရ့လးအထံကီၢ်န့ၣ်နီၤ, ကစၢ်ယွၤလၢယဘါအီၤတဂၤန့ၣ် ပာ်လီၤဃာ်ဝဲအခ့တီပှၤလိၤဝံ, ဝံအ့လံၡါအိၣ်, ကမၤဘျါက့ၤအတၢ်ဆါလီၤန့ၣ် သုးခိၣ်သ့ၣ်ညါအဃိသတး သုးခိၣ်န့ၣ် ဟဲလၢယထံယကီၢ် ယကဘၣ်သးခု ယကစၢ်ယွၤအိၣ်ဒီးစိကမီၤမးလဲၣ်နီၤ ကသးခုဘၣ်ဝဲ. ခဲအံၤတခီန့ၣ်နီၤ အဝဲခီဖျိတသ့ၣ်ညါဝဲဒၣ်လၢကစၢ်ယွၤအစိကမီၤအိၣ်ဘၣ်အဃိသတးန့ၣ် အဝဲသးအုးဘၣ်ဝဲဒၣ်လၢဒိးန့ၢ်ဘၣ်တၢ်ပရၢဝဲန့ၣ်လီၤ. အဃိဒီးအံၣ်စရ့လးအစီၤပၤ အဝဲကွဲးတ့ၢ်ဝဲဒၣ်တၢ်စံၣ်စိၤတဲစိၤလၢအတဂ့ၤ အတမုာ်လၢအမ့ၢ်ဝဲဒၣ် မ့ၢ်စီၤပၤတဂၤလၢတသ့ၣ်ညါယွၤဘၣ်. အဃိဒီးဒိးန့ၢ်ဘၣ်ဝဲဒၣ်တၢ်သူၣ်အုးသးအုး တၢ်မဲာ်ထံမဲာ်နိ တၢ်ကိၢ်တၢ်ဂီၤသ့ၣ်တဖၣ်န့ၣ်လီၤ. အဃိဒီးပဝဲလၢမုၢ်မဆါတနံၤညါအံၤစ့ၢ်ကီးန့ၣ် ပကပာ်သူၣ်ပာ်သး ဒ်အံၣ်စရ့လးအစီၤပၤတဂၤအံၤအသိးန့ၣ် ပသုတကွဲးတ့ၢ်တၢ်စံၣ်စိၤတဲစိၤဒ်သိးအံၤသ့ၣ်တဖၣ်တဂ့ၤအဂီၢ်န့ၣ် ပကပာ်သူၣ်ပာ်သးသကိးပသးလၢပတၢ်အိၣ်မူအပူၤန့ၣ်တက့ၢ်. ဒီးပှၤအဂၤတဂၤလၢပကမၤလိသကိးန့ၣ် ပနၢ်ဟူညီနုၢ်တလီၢ်လီၢ်ဒီးဘၣ်တၢ်တဲအီၤလီၤ. စီၤက့ၤဃစံးအဂ့ၢ်လီၤ ပှၤလွံၢ်ဂၤတဂၤ အဝဲန့ၣ်အိၣ်ဘူးဒီးဝံၤဘူးဘူးတံၢ်တံၢ် လဲၤသကိးက့ၤသကိး အီၣ်သကိးမံသကိးလီၤ. ဘၣ်ဆၣ်သနာ်က့န့ၣ် ဝံအတၢ်အိၣ်မူ အတၢ်သကဲးပဝး အတၢ်ဃံတၢ်လၤမး အဝဲတဒိးန့ၢ်ဘၣ်ဝဲဘၣ်. အဝဲတဒိးန့ၢ်ဘၣ်ဝဲဘၣ် ဝံအတၢ်အိၣ်မူလုၢ်လၢ်သကဲးပဝးလၢအဂ့ၤသ့ၣ်တဖၣ် အတၢ်ဃံတၢ်လၤသ့ၣ်တဖၣ် လၢမနုၤအဃိလဲၣ်. ခီဖျိလၢအဝဲအသးအခီၣ်ဆံးန့ၣ်တဂ့ၤဘၣ်. အဝဲအသးအခီၣ်ဆံးန့ၣ်တဂ့ၤဘၣ်အဃိသတးဒီးန့ၣ် အဝဲကွဲးပာ်တ့ၢ်ဝဲဒၣ် တၢ်စံၣ်စိၤတဲစိၤလၢအတဂ့ၤသ့ၣ်တဖၣ်န့ၣ်လီၤ. စီၤက့ၤဃစံးကွဲးပာ်တ့ၢ်ဝဲဒၣ်တၢ်စံၣ်စိၤတဲစိၤအတဂ့ၤလၢအမ့ၢ်ဝဲဒၣ် မ့ၢ်ပှၤတဂၤလၢအိၣ်ဒီးတၢ်သူၣ်လီသးကွံန့ၣ်လီၤ. မ့ၢ်ပှၤတဂၤလၢအိၣ်ဒီးတၢ်သူၣ်လီသးကွံန့ၣ်လီၤ. ပမ့ၢ်ကွၢ်က့ၤန့ၣ် အဝဲ လံာ်ခံမိၤၡ့အဆၢဒိၣ် 20 17 ဖဲန့ၣ်အပူၤန့ၣ် ပမ့ၢ်ကွၢ်ဒီးပာ်ဖျါထီၣ်န့ၢ်ဝဲပၣ်နီၤ ပတဘၣ်သးကွံပှၤဂၤအဂီၢ်ဘူၣ်ဂီၢ်ဖံးသ့ၣ်တဖၣ်ဘၣ်. လံာ်စီဆှံပာ်ဖျါန့ၢ်ပှၤလီၤတံၢ်လီၤဆဲးလီၤ. အဃိသတးဒီးပထံၣ်ဘၣ်လၢခီဖျိလၢစီၤက့ၤဃစံး အဝဲသူၣ်လီသးကွံဘၣ်ဝဲဒၣ် သုးခိၣ်ဖးဒိၣ်စီၤနၤမၣ် အတၢ်ထူးတၢ်တီၤသ့ၣ်တဖၣ်အဃိသတးဒီးန့ၣ် တၢ်လၢအဝဲဒိးန့ၢ်ဘၣ်ဝဲမ့ၢ်တၢ်မနုၤလဲၣ်. တၢ်ဆါအၢလီၤပျံၤလီၤဖုးသ့ၣ်တဖၣ်န့ၣ်လီၤ. တၢ်သူၣ်လီသးကွံတမံၤအံၤ တမ့ၢ်တၢ်လၢအဂ့ၤဘၣ်. အဂ့ၢ်ဒ်လဲၣ်န့ၣ် တၢ်မၤလိာ်အဘီ 10 အကျါန့ၣ် ကတၢၢ်တဘီတဲဝဲဒၣ်လၢသးကွံပှၤလၢနဃၢၤ အတၢ်တဂ့ၤနီၤ. မုၢ်မဆါတနံၤညါအံၤ ပကွၢ်ပဝဲပှၤကညီန့ၣ် ပသးကွံတၢ်လီၤ. ပဖိသၣ်ခါစိၤ ပစဲးဘီတအိၣ်ခါစိၤ ပအဲၣ်ဒိးဒီစဲးဘီ, ပအဲၣ်ဒိးဒီစဲးဘီ, ပမ့ၢ်ထံၣ်ပှၤဒီစဲးဘီန့ၣ် ပအဲၣ်ဒိးဒီ, ပသးကွံ ပမ့ၢ်ထံၣ်ပှၤဒီစဲးဘီဂ့ၤဂ့ၤဖိ ပသးလီၤ အီ ပဒီစဲးဘီန့ၣ်လံ. တဘျီဃီန့ၣ် ပထံၣ်အါဒီးပှၤဒီဆိုင်ကယ် ပအဲၣ်ဒိးဒီကဒီးဆိုင်ကယ်, ပဒီဆိုင်ကယ်န့ၣ်လံ ပထံၣ်လၢပှၤဆိုင်ကယ်အဂ့ၤဂ့ၤဖိဒီး ပအဲၣ်ဒိးဒီဂ့ၤန့ၣ် ဒ်အဒီးပဒီခဲအံၤတခိၣ် တၢ်သးကွံမး. ပဝဲပှၤကညီတၢ်သးကွံန့ၣ် အိၣ်လၢပပူၤထီဘိလီၤ. ဘၣ်ဆၣ်ပကဘၣ်ပာ်သူၣ်ပာ်သးလၢပတၢ်သးကွံဝဲန့ၣ်န့ၣ် သုတမ့ၢ်တၢ်လၢတလၢကွံာ်အခၢးတဂ့ၤအဂီၢ်န့ၣ် ပကဘၣ်ပာ်သူၣ်ပာ်သး ပတၢ်သူၣ်လီသးကွံသ့ၣ်တဖၣ် မ့မ့ၢ်တၢ်သူၣ်လီသးကွံလၢတလၢကွံာ်အခၢးန့ၣ်ဒီး ပကပာ်တ့ၢ်ပတၢ်စံၣ်စိၤတဲစိၤအတဂ့ၤ ဒ်စီၤက့ၤဃစံးအသိးစ့ၢ်ကီးန့ၣ်လီၤ. ဒီးပှၤယဲၢ်ဂၤတဂၤလၢပကမၤလိသကိးအဂ့ၢ်န့ၣ် မ့ၢ်ဝဲဒၣ် ဝံအ့လံၡါလီၤ. ပမ့ၢ်ကွၢ်န့ၣ် ဝံန့ၣ် ဒ်သိးဒၣ်ပဝဲနၤယၤလီၤ. အဝဲတအိၣ်ဒီးတၢ်စိတၢ်ကမီၤဘၣ်. ဘၣ်ဆၣ်သနာ်က့န့ၣ် ဝံအ့လံၡါန့ၣ် အဝဲလူၤပိာ်ထွဲဝဲဒၣ်ဝံအ့လံယၤခံထီဘိ, ဖဲလၢဝံအ့လံယၤလဲၤတၢ်န့ၣ် အဝဲလဲၤဃုာ်ဒီးအီၤ, ဒီးလၢခံကတၢၢ်န့ၣ် ဖဲလၢဝံအ့လံၡါအနီၢ်ကစၢ်ဒၣ်ဝဲ လဲၤပိာ်ဝဲဒၣ်ဝံအ့လံယၤအခံ, ဝံအ့လံယၤတဲအီၤ နအဲၣ်ဒိးဃ့တၢ်လၢယၤတၢ်မနုၤလဲၣ်. ဖဲန့ၣ်ဆၢကတီၢ်န့ၣ် ဝံအ့လံၡါဃ့ဝဲဒၣ် ဝံအ့လံယၤတၢ်မနုၤလဲၣ်, နသးခံစး မ်အကလီၤဘၣ်လၢယလိၤ. ဒ်အဝဲဃ့အသိး အဝဲဒိးန့ၢ်ဘၣ်လီၤ. ကျဲးစၢးဝဲ လၢကဒိးန့ၢ်ဘၣ်ဝဲတၢ်ဆိၣ်ဂ့ၤလၢဝံအအိၣ်အသိးန့ၣ် အဝဲဒိးန့ၢ်ဘၣ်ဝဲ. ဖဲလၢအဝဲဒိးန့ၢ်ဘၣ်ဝဲတၢ်စိတၢ်ကမီၤဝံၤအလီၢ်ခံန့ၣ် ပထံၣ်ဘၣ်လၢ ဒ်ကစၢ်ခရံာ်မၤဘျါ ပှၤဆါအသိးန့ၣ် ဝံအ့လံၡါ အနီၢ်ကစၢ်ဒၣ်ဝဲမၤဘျါပှၤဆါသ့. ဒ်ကစၢ်ခရံာ်ဒုးကဲထီၣ်ဝဲဒၣ်ထံဆူစပံးထံအသိးန့ၣ် ဝံအနီၢ်ကစၢ်ဒၣ်ဝဲဒုးကဲထီၣ်ဝဲဒၣ်ထံလၢသိသ့ဝဲဒၣ်န့ၣ်လီၤ. ဒ်ကစၢ်ခရံာ်မၤမူထီၣ်တၢ်အသိးန့ၣ် ဝံအနီၢ်ကစၢ်ဒၣ်ဝဲန့ၣ် မၤမူထီၣ်ဝဲဒၣ်ၡူန့ၣ်မုၣ် အဖိခွါန့ၣ်လီၤ. ဘၣ်မနုၤအဃိသတးလၢဝံတဂၤအံၤန့ၣ် ဘၣ်အိၣ်ဒီးအစိကမီၤလဲၣ်. ပထံၣ်ဘၣ်လၢဝံအဝဲအံၤန့ၣ် ကွဲးတ့ၢ်ဝဲဒၣ် အတၢ်စံၣ်စိၤတဲစိၤနီၤ တၢတမံၤန့ၣ် အဝဲအိၣ်ဒီးတၢ်နာ်ကစၢ်ယွၤဒီးပိာ်ကစၢ်ယွၤအကျဲလီၤတံၢ်လီၤဆဲးလီၤ. အဝဲနာ်ဝဲဒၣ်ကစၢ်ယွၤဒီးပိာ်ကစၢ်ယွၤအကျဲလီၤတံၢ်လီၤဆဲး, ဒီးခံဘီတဘီန့ၣ် အဝဲမ့ၢ်ဝံတဂၤလၢအိၣ်ဒီးတၢ်တီတၢ်လိၤ, ဝံတဂၤလၢဟးဆှဲးတၢ်သူၣ်လီသးကွံ, ဝံတဂၤလၢအိၣ်ဒီးတၢ်စီတၢ်ဆှံ, မ့ၢ်ခိၣ်နၢ်လၢအဂ့ၤတဂၤ လၢကွဲးတ့ၢ်ဝဲဒၣ်တၢ်စံၣ်စိၤတဲစိၤလၢအဂ့ၤနီၤ. မုၢ်မဆါတနံၤညါအံၤ ပထံၣ်ဘၣ်လၢပခိၣ်ပနၢ်တနီၤနီၤအပူၤန့ၣ် တၢ်တီတၢ်လိၤ တၢ်စီတၢ်ဆှံ တအိၣ်လၢၤဘၣ်, အိၣ်ဝဲဒၣ်ဘၣ်နီၤ ပထံၣ်ဘၣ်. အဃိသတးဒီးန့ၣ် ပမ့ၢ်ကွၢ်က့ၤဝံတဂၤအံၤန့ၣ် ဝံအ့လံၡါနီၢ်ကစၢ်ဒၣ်မ့ၢ်ပှၤတဂၤလၢ အိၣ်ဒီး ကွဲးတုၤဝဲဒၣ်တၢ်စံၣ်စိၤတဲစိၤလၢအိၣ်ဒီးတၢ်နာ်ယွၤ ပိာ်ကစၢ်ယွၤအကျဲ ဒီးအိၣ်မူဝဲဒၣ်တီတီလိၤလိၤ စီစီဆှံဆှံ ဟးဆှဲးဝဲဒၣ်တၢ်သူၣ်လီသးကွံသ့ၣ်တဖၣ်အဃိသတးန့ၣ် ကစၢ်ယွၤဟ့ၣ်အီၤတၢ်စိတၢ်ကမီၤ ဒီးကွဲးတုၤဝဲဒၣ်တၢ်စံၣ်စိၤတဲစိၤလၢအဂ့ၤသ့ၣ်တဖၣ်န့ၣ်လီၤ. ဘၣ်မနုၤပတဲလၢ ဝံတဂၤအံၤန့ၣ် အဝဲတအိၣ်ဒီးတၢ်သူၣ်လီသးကွံလဲၣ် ပထံၣ်နီၤ ဖဲလၢသုးခိၣ်ဖးဒိၣ်စီၤနၤမၢ်အတၢ်ဆါဘျါ ဟ့ၣ်အီၤတၢ်ဟ့ၣ်ကနၢၤသ့ၣ်တဖၣ်အဆၢကတီၢ်န့ၣ် အဝဲတတူၢ်လိာ်ဝဲဒၣ်ဘၣ်နီၤ တဟံးန့ၢ်ဝဲဒၣ်ဘၣ် တလိၣ်လၢအဂီၢ်ဘၣ်. ဘၣ်မနုၤလဲၣ် တၢ်သူၣ်လီသးကွံတအိၣ်လၢအပူၤလ့ၤတက့ၢ်အဃိန့ၣ်လီၤ. အဃိဒီးတဂီၤညါအံၤန့ၣ် တဟါညါအံၤန့ၣ် ပမၤလိသကိးလၢလံာ် 2 စီၤပၤ အဆၢဒိၣ် 5 1 တုၤလၢ 27 ဝဲအပူၤန့ၣ် ပထံၣ်ဘၣ်ပှၤယဲၢ်ဂၤ လၢအမ့ၢ်အံၣ်စရ့လးမုၣ်ဖိ, စူၤရ့သုးခိၣ်ဖးဒိၣ်, ဒီးအံၣ်စရ့လးအစီၤပၤမ့ၢ်ဂ့ၤ, စီၤက့ၤဃစံးမ့ၢ်ဂ့ၤ, ပထံၣ်ဘၣ်လၢဝံအလံၤၡါမ့ၢ်ဂ့ၤ, တဂၤဘၣ်တဂၤစုာ်စုာ်န့ၣ် အဝဲသ့ၣ်ကွဲးတုၤဝဲဒၣ်အတၢ်စံၣ်စိၤတဲစိၤ တဂၤတမံၤတဂၤတမံၤန့ၣ်လီၤ. ပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ် လၢဟီၣ်ခိၣ်န့ၣ် ပတအိၣ်မူလီၤစိၤဘၣ် ပကအိၣ်မူဒၣ်တစိၢ်တလီၢ်, ဒီးပကဘၣ်ပာ်တ့ၢ်ပဒဲဟီၣ်ခိၣ်, တၢ်လၢကက့ၤပိာ်ထွဲပခံန့ၣ် မ့ၢ်ဒၣ်ပနီၢ်သးဝဲအံၤ, ဒီးတၢ်လၢကအိၣ်တ့ၢ်တခီန့ၣ် မ့ၢ်ဝဲဒၣ်ပတၢ်စံၣ်စိၤတဲစိၤသ့ၣ်တဖၣ်န့ၣ်လီၤ. မ့ၢ်ပအဲၣ်ဒိးလၢပဖိပလံၤအိၣ်လီၤတဲာ်သ့ၣ်တဖၣ်န့ၣ် ကအံၣ်အူပဂ့ၤ, ဒီးကတဲယုာ်ပဂ့ၤ ပတၢ်စံၣ်စိၤတဲစိၤလၢအမုာ်ဧါ အအၢဧါ, ဝဲန့ၣ်မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. ပဝဲကိးဒံနီၢ်ဂၤဒဲးလၢပအိၣ်မူလၢဟီၣ်ခိၣ်အဆၢကတီၢ်ခဲအံၤန့ၣ် ပတၢ်အိၣ်မူအပတီၢ်န့ၣ်တဒ်သိးဘၣ်. ပထံၣ်ဘၣ်လီၤ မၢကၢၢ်ဒ် 2 စီၤပၤ အဆၢဒိၣ် 5 ဖဲအံၤန့ၣ် ပှၤယဲၢ်ဂၤန့ၣ် မ့ၢ်ဝဲဒၣ် ပဒိၣ်တနီၤ, မ့ၢ်ဝဲဒၣ်ကုၢ်တနီၤ, မ့ၢ်ဝဲဒၣ်စီၤပၤတနီၤ, မ့ၢ်ဝဲဒၣ်ဝံတနီၤအသိးန့ၣ် တနံၤညါအံၤ ပဝဲလၢပအိၣ်လၢဟီၣ်ခိၣ်အမဲာ်ဖံးခိၣ်န့ၣ် တနီၤကမ့ၢ်ပှၤလၢအိၣ်ဒီးတၢ်ထူးတၢ်တီၤ, တနီၤဒုကဖီၣ်လီၤ, တနီၤဒုမၤလၢဂီၤအီၣ်လၢဟါ, တနီၤဒုန့ၣ်ဒီး ကအိၣ်အကလုာ်ကလုာ်လီၤဘၣ်နီၤ, တဂၤလၢပလီၢ်ပသနၢၣ်ဒၣ်ဝဲစုာ်စုာ် ပတၢ်အိၣ်မူအပတီၢ်တဒ်သိးလိာ်သးဘၣ်ဆၣ်သနာ်က့န့ၣ် ပမ့ၢ်တၢ်တမံၤဃီလၢကစၢ်ယွၤအပူၤလီၤ. ဒီးကစၢ်ယွၤအဲၣ်ဒိးတၢ်လၢပအိၣ်အဒိၣ်ကတၢၢ်ဒုန့ၣ် မ့ၢ်ဒၣ် ပဝဲပတၢ်အိၣ်မူ ပသးအတၢ်မ့ၢ်တၢ်ဝဲအံၤန့ၣ် ကမ့ၢ်ဝဲဒၣ်တၢ်အိၣ်မူလၢအပှဲၤဒီးတၢ်စီတၢ်ဆှံန့ၣ် ကစၢ်ယွၤအဲၣ်ဒိးဝဲဒၣ်, ဒီးဖဲတၢ်ခွဲးတၢ်ယာ်အိၣ်ဝဲအဆၢကတီၢ်န့ၣ် ကစၢ်ယွၤအဲၣ်ဒိးဝဲဒၣ်လၢ ပကမၤလၤကပီၤအီၤ, ပကမၤအတၢ်မၤ ဒ်အံၣ်စရ့လးမုၣ်ဖိလီၤ. ဖဲလၢတၢ်ခွဲးတၢ်ယာ်ဒိးန့ၢ်ဘၣ်တဘျီဃီန့ၣ် အဝဲအုၣ်အသးလၢအကစၢ်ယွၤအဂ့ၢ်နီၤ. အဃိသတးဒီးပဝဲကိးဒံနီၢ်ဂၤဒဲးစ့ၢ်ကီး ဖဲမူဒါ ဒီးခွဲးယာ်အိၣ်ဒံးဝဲဒၣ်အဆၢကတီၢ်န့ၣ် ပကမူဒီးပကမၤလၤကပီၤသကိးကစၢ်ယွၤ တဂၤလၢပလီၢ်ပကျဲပသနၢၣ်ဒၣ်ဝဲစုာ်စုာ်န့ၣ်တက့ၢ်. လံာ် 2 တံၤမသ့း အဆၢဒိၣ် 4 အဆၢဖိ 5 န့ၣ်တဲဝဲဒၣ်, မ့မ့ၢ်နဲဒၣ်အံၤ ခိးနသးလၢတၢ်ခဲလၢာ်အပူၤတက့ၢ်. မၤပှၤစံၣ်တဲၤတဲလီၤတၢ်သးခုကစီၣ်အတၢ်မၤန့ၣ်တက့ၢ်. တၢ်အခ့အပှၤတၢ်လၢနမၤအီၤန့ၣ် မၤလၢလၢပှဲၤပှဲၤတက့ၢ်. တနံၤညါအံၤ မ့ၢ်ပမၤတၢ်အခ့အပှၤအတၢ်မၤမနုၤသ့ၣ်တဖၣ်လဲၣ်. ပကမၤအီၤလၢလၢပှဲၤပှဲၤ, ပကမၤအီၤလၢတၢ်သးတီ, ပကမၤအီၤလၢတၢ်အဲၣ်ဘၣ်ကစၢ်နီၢ်နီၢ်, ဒီးပကကွဲးတ့ၢ်သကိးပတၢ်စံၣ်စိၤတဲစိၤလၢအဂ့ၤ ကိးဒံနီၢ်ဂၤဒဲးန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုး.